အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ် ပူဖိလၢအသီတယုၢ်လၢဘၣ်ဃးဝဲဒၣ်ဒီးကၠီၤကၢၣ်ဒိၣ်တဂၤလၢအကၢၣ်န့ၣ်လီၤနီၤ. ဘၣ်တနံၤအံၤ အဝဲထိထံၣ်ပိာ်န့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကကဲထီၣ်သးဒ်လဲၣ် ကမၤသးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. သနာ်က့တချုးလၢပလဲၤကနၣ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike တဂၤတshare တဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, သဝီအိၣ်ဝဲဒၣ်တဖျၢၣ်, လၢသဝီတဖျၢၣ်အံၤအပူၤန့ၣ် အိၣ်ဝဲဒၣ်ဒီးဟံၣ်ဖးဒိၣ်တဖျၢၣ်န့ၣ်လီၤနီၤ. ဒီးဟံၣ်ဖးဒိၣ်တဖျၢၣ်အံၤန့ၣ် ကဲဝဲဒၣ်ပဖါတံၢ်သးဂ့ၤအဟံၣ်န့ၣ်လီၤ. ဒီးအါဒၣ်တက့ၢ်ပှၤသဝီဖိလၢသဝီတဖျၢၣ်အံၤအပူၤန့ၣ်, တလဲၤဖံးအီၣ်တၢ်မၤအီၣ်တၢ်လၢတၢ်လီၢ်လၢအဂုၤအဂၤဘၣ်နီၤ. မ့မ့ၢ်တခီ, အဝဲသ့ၣ်ကဖံးအီၣ်မၤအီၣ်တၢ်လၢအဝဲသ့ၣ်အကစၢ်သဝီပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ်, အဝဲသ့ၣ်သဝီန့ၣ်ကဲဝဲဒၣ်သဝီဖိတဖျၢၣ်လၢတၢ်လီၢ်အီၤဒီးဂ့ၤ, ဒီးသူၣ်အီၣ်ဖျးအီၣ်တၢ်အီၤဒီးညီ, ဒီးပဖါတံၢ်သးဂ့ၤန့ၣ်, သူၣ်ဝဲဒၣ်တၢ်သူတၢ်သၣ်ကလုာ်ကလုာ်န့ၣ်လီၤနီၤ. အဃိန့ၣ်ပဖါတံၢ်သးဂ့ၤန့ၣ်, ကအိၣ်ဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒီး, အပျဲၢ်အဘီၣ်သ့ၣ်တဖၣ်န့ၣ် အဲၣ်အီၤကွံအီၤဂ့ၤမးနီၤ. ဘၣ်မနုၤဃိလဲၣ်န့ၣ်, ပဖါတံၢ်သးဂ့ၤန့ၣ်ကဲဝဲဒၣ်ပှၤတဂၤလၢ သူၣ်ဂ့ၤသးဂ့ၤ, ဒီးအဲၣ်ဝဲကွံဝဲဒၣ်အပျဲၢ်သ့ၣ်တဖၣ်န့ၣ်ဒီး တအ့န့အ့ကိးဝဲဒၣ်နီတဘျီဘၣ်န့ၣ်လီၤ. ထီဘိန့ၣ်မ့ၢ်ထံၣ်ဝဲဒၣ်လၢအပျဲၢ်သ့ၣ်တဖၣ်န့ၣ် မ့ၢ်ဘၣ်ကီဘၣ်ခဲ, ဒီးမ့ၢ်လိၣ်ဘၣ်ဝဲဒၣ်တၢ်မၤစၢၤတမံၤမံၤန့ၣ်, ပဖါတံၢ်သးဂ့ၤန့ၣ် ကဂုာ်ကျဲးစၢးမၤစၢၤအဝဲသ့ၣ်န့ၣ်လီၤနီၤ. ဒီးလၢအပျဲၢ်သ့ၣ်တဖၣ်န့ၣ်အကျါ, အိၣ်ဝဲဒၣ်ဒီးပိာ်ခွါသးစၢ်ဖိတဂၤ ပကိးဝဲဒၣ်မံၤလၢကၠီၤကၢၣ်ဒိၣ်န့ၣ်လီၤနီၤ. ဒီးကၠီၤကၢၣ်ဒိၣ်န့ၣ်ကဲဝဲဒၣ်ပှၤတဂၤလၢ အကၢၣ်ဒီးအလံၣ်မၢ်, ဒီးတဖံးတၢ်မၤတၢ်အါဘၣ်နီၤ. ဒီးအဝဲမၤတၢ်ဒီးဖါတံၢ်သးဂ့ၤန့ၣ် ထီၣ်ဘးဝဲဒၣ်ဖးယံာ်လံသနာ်က့, ပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ်, ကွၢ်အီၤတမုာ်အါဘၣ်နီၤ. ဘၣ်မနုၤဃိလဲၣ်န့ၣ်, ဆၢကတီၢ်ဖဲပှၤဖံးတၢ်မၤတၢ်အခါန့ၣ် ကၠီၤကၢၣ်ဒိၣ်န့ၣ် ကစံၣ်အိၣ်ခူသူၣ်ဝဲဒၣ်ဒီး, တအဲၣ်ဒိးဖံးတၢ်မၤတၢ်ဘၣ်. သနာ်က့ပျဲတုၤပှၤမ့ၢ်ဟ့ၣ်လီၤဝဲဒၣ်စ့လါဒီး, ကၠီၤကၢၣ်ဒိၣ်န့ၣ်ကကဲဝဲဒၣ်ပှၤအဆိကတၢၢ်တဂၤလၢလဲၤဟံးဝဲဒၣ်စ့လါန့ၣ်လီၤနီၤ. ဒီးလၢပဖါတံၢ်သးဂ့ၤအကျိာ်ပူၤန့ၣ်, အဝဲကတ့ထီၣ်ဝဲဒၣ်ဒီးဒဲဆံးဆံးဖိသ့ၣ်တဖၣ်န့ၣ်လၢပှၤမၤတၢ်ဖိသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒ်သိးဒီးပှၤမၤတၢ်ဖိသ့ၣ်တဖၣ်အံၤ, မ့ၢ်တအဲၣ်ဒိးက့ၤဝဲဒၣ်လၢဟံၣ်ဘၣ်ဒီး, မ့ၢ်အဲၣ်ဒိးမံတီၢ်ဝဲဒၣ်လၢတၢ်မၤလီၢ်န့ၣ် မံတီၢ်သ့န့ၣ်လီၤနီၤ. ဘၣ်တနံၤ, ပဖါတံၢ်သးဂ့ၤန့ၣ် ကိးဖှိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ခဲလၢာ်ဒီးတဲဝဲသ့ၣ်လၢ, Okay okay, တနံၤညါအံၤ ယအဲၣ်ဒိးတဲနသုတၢ်ကစီၣ်လၢအမုာ်တခါန့ၣ်လီၤ. လၢဝ့ၢ်ပူၤသထ့ဖုပှၢ်အိၣ်ဒီးအကျိၣ်စ့အိၣ်အါမး, ကဟဲပှ့ၤဝဲဒၣ်တဃ့ၢ်သၣ်လၢပအိၣ်န့ၣ်လီၤ. လၢတၢ်န့ၣ်အဃိ, ယအဲၣ်ဒိးလၢနသုကိးဂၤဒဲး ဃုထၢထီၣ်ဝဲဒၣ်တဃ့ၢ်သၣ်လၢအဂ့ၤသ့ၣ်တဖၣ်န့ၣ်ဒီး, ပုၢ်နုာ်လီၤဝဲဒၣ်လၢ တၢ်ဒၢသ့ၣ်တဖၣ်န့ၣ်အပူၤဒီး ကတဲာ်ကတီၤထီၣ်ဒီးအိၣ်ခိးကွၢ်လၢဟီၣ်ခိၣ်အီၤ, နသုမၤန့ၢ်ဝဲဒၣ်တဃ့ၢ်သၣ်ဒ့အါဒီးကန့ၢ်ဝဲဒၣ်ကျိၣ်စ့ဒ့အါန့ၣ်လီၤ. ဒီးတနံၤညါအံၤ, နသုမၤဝဲဒၣ်တၢ်ဖံးတၢ်မၤတခိၣ်အံၤမ့ၢ်ဝံၤန့ၣ်, ယကဟ့ၣ်အါထီၣ်ဝဲဒၣ် စ့လၢနသုဂီၢ်စ့ၢ်ကီးန့ၣ်လီၤနီၤ. ဒီးဖဲန့ၣ်ပှၤမၤတၢ်ဖိအိၣ်တဂၤ ပကိးဝဲဒၣ်အမံၤလၢစီၤသူန့ၣ်လီၤ. ဒီးစီၤသူန့ၣ်ယုာ်ထီၣ်ဝဲဒၣ်စုဒ့ဒီးတဲဝဲဒၣ်ဖါတံၢ်သးဂ့ၤန့ၣ်လီၤ. တလိၣ်ကိၢ်တဂ့ၤ ဖါတံၢ်သးဂ့ၤ, တလိၣ်ကိၢ်တဂ့ၤ. ပကမၤလၢအဂ့ၤကတၢၢ်န့ၣ်လီၤ. ယဆိကမိၣ်ဒုး နတဃ့ၢ်သၣ်သ့ၣ်တဖၣ်အံၤဝံၣ်ဘဲဒီးအဖျါဂ့ၤတဘၢဘၢအံၤဒုး, သထ့ဖုပှၢ်တဂၤအံၤမ့ၢ်ဟံးဝဲဒၣ်မ့ၢ်ထံၣ်ဝဲဒၣ်ဒုး, ကဘၣ်စဲးဝဲဒၣ်လီၤတံၢ်န့ၣ်လီၤနီၤ. အဃိန့ၣ်တလိၣ်သူၣ်ကိၢ်သးဂီၤတဂ့ၤ. ပဝဲဒၣ်ကိးဂၤဒဲး ပကမၤလၢအဂ့ၤကတၢၢ်န့ၣ်လီၤနီၤ. ဒီးမ့မ့ၢ်လၢပှၤလၢအဂုၤအဂၤသ့ၣ်တဖၣ်န့ၣ်ဒုး, ယုာ်ထီၣ်ဝဲဒၣ်စုဒ့ဒီးတဲဝဲဒၣ်မ့ၢ်မ့ၢ်န့ၣ်လီၤနီၤ. ဒီးဖဲန့ၣ်ဖါတံၢ်သးဂ့ၤန့ၣ်တဲဝဲဒၣ်လၢဂ့ၤလံဂ့ၤလံ, မ့ၢ်ယၤန့ၣ်န့ၣ်က့ၤက့ၤက့ၤကတဲာ်ကတီၤထီၣ်ဘၣ်နသုသး. ဒီးပှၤမၤတၢ်ဖိသ့ၣ်တဖၣ်န့ၣ်ကိးဂၤဒဲး ကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး, ဝၢ်လီၤဝဲဒၣ်လၢကရၢၢ်ပူၤဒ်သိးကလဲၤဒ့ဝဲဒၣ်တဃ့ၢ်သၣ်လၢအဂ့ၤသ့ၣ်တဖၣ်န့ၣ်လီၤနီၤ. ဒီးဆၢကတီၢ်ဖဲပှၤမၤတၢ်ဖိသ့ၣ်တဖၣ်န့ၣ်န့ၣ်, ဒ့ဝဲဒၣ်တဃ့ၢ်သၣ်အခါန့ၣ်နီၤ ပှၤကိးဂၤဒဲးန့ၣ်, နၤဒ့ယၤဒ့ဒီးဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. သနာ်က့ဖဲအံၤပှၤအိၣ်ဝဲဒၣ်တဂၤ, ကဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤနီၤ. တလီၤဂာ်ဝဲဒၣ်ဒ်သိးပှၤဂုၤပှၤဂၤဘၣ်. ဘၣ်မနုၤဃိလဲၣ်န့ၣ်, အဝဲတဖံးတၢ်မၤတၢ်ဘၣ် မ့မ့ၢ်တခီကၠီၤဂာ်ဝဲဒၣ်ဒီးအဃးတဖျၢၣ်န့ၣ်ဒီး ဟးဝ့ၤဝီၤဝဲဒၣ်လၢတၢ်ကပိာ်ကပၤ ဝံၤဘျီန့ၣ် တူၢ်ဘၣ်ဝဲဒၣ်လၢလီၤဘှံးလီၤတီၤဒီး အဝဲဆ့ၣ်နီၤအိၣ်လၢတၢ်ခီၣ်ထံးဒီး အီၣ်ဘၣ်ဒီးတဃ့ၢ်သၣ်ဃဲဃဲန့ၣ်လီၤ. မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ်ဒုး, နၤကရီဒ့ယၤကရီဒ့ဒီး အဝဲသ့ၣ်အဃးသ့ၣ်တဖၣ်န့ၣ်ပှဲၤထါ. ဘၣ်ဆၣ်ဒီးကၠီၤကၢၣ်ဒိၣ်န့ၣ်လၢအဃးပူၤန့ၣ် တဃ့ၢ်သၣ်ဖျၢၣ်တဆံမးတအိၣ်ဘၣ်န့ၣ်လီၤနီၤ. ပျဲတုၤစီၤသူန့ၣ်ထံၣ်ဝဲဒၣ်လၢကၠီၤကၢၣ်ဒိၣ်န့ၣ် တဖံးတၢ်မၤတၢ်ဘၣ်ဒီး ဆ့ၣ်နီၤအီၣ်ဝဲဒၣ်တဃ့ၢ်သၣ်အံၤစ့ထံဃီန့ၣ် အကစၢ်န့ၣ်တူၢ်ဘၣ်ဒီးတမုာ်ဘၣ်နၤဧၢ. ဝံၤဘျီန့ၣ်လဲၤဝဲဒၣ်လၢကၠီၤကၢၣ်ဒိၣ်အအိၣ်ဒီးတဲဝဲဒၣ် ကၠီၤကၢၣ်ဒိၣ်, ဒီးနၤတဂၤအံၤကကလဲၣ်. ပ ပှၤဂုၤပှၤဂၤမၤတၢ်လဲၤလိဒီးန့ၣ် နဆူၣ်နအီၣ်ပၠးတၢ်လၢအ့စ့, လဲၤလဲၤလဲၤမၤတၢ်ဒံး, နမၤကဲကဲဒုး တတၢ်လီၤသးဒီးပှၤငါနၤလၢက့နီၢ်ကဲးလဲၣ်နီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ် ကွၢ်ထီၣ်ဝဲဒၣ်မဲာ်ဒီးအီၣ်ပၠးတဃ့သးဝံၣ်ဝံၣ်ဘဲဘဲဒီးတဲဆၢဝဲဒၣ်စီၤသူန့ၣ်လီၤ. စီၤသူ စီၤသူ, နၤန့ၣ်နတကဲဝဲဒၣ်ယသရၣ်ဖးဒိၣ်ဘၣ်န့ၣ် နတလိၣ်ဟဲတဲစိာ်ယၤတဂ့ၤ. ယကမၤတမၤန့ၣ် တဘၣ်ဃးဒီးနၤဘၣ်. တလိၣ်ဟဲတဲဆဲးယၤတဂ့ၤ. ဒီးဖဲန့ၣ်စီၤသူန့ၣ်ပှံၢ်ထီၣ်ဝဲဒၣ်, ဒီးတအဲၣ်ဒိးတဲအါလိာ်သးဒီး ကၠီၤကၢၣ်ဒိၣ်ဘၣ်အဃိန့ၣ် အဝဲက့ၤမၤတၢ်န့ၣ်လီၤနီၤ. မ့မ့ၢ်ပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ်ဒုး တဲကသွံလိာ်သးဒၣ်နၤဧၢ. ဒီးဖဲန့ၣ်ပိာ်မုၣ်အိၣ်ဒီးကိးဝဲဒၣ်မံၤလၢနီၢ်ဒါန့ၣ်လီၤနီၤ. နီၢ်ဒါန့ၣ်တဲဝဲဒၣ်သကိးမုၣ်လၢ ကၠီၤကၢၣ်ဒိၣ်အံၤမၤဒၣ်ဝဲ, ယအဲၣ်ဒိးလၢသထ့ဖုပှၢ်ဟဲဒီးထံၣ်အီၤထံနၤ. ဝံၤဘျီန့ၣ် အဝဲသ့ၣ်န့ၣ် ကရီဒ့ဝံၤဝဲဒၣ်တဃ့သ့ၣ်တဖၣ်န့ၣ်ဝံၤဒီး အဝဲသ့ၣ်ဟဲက့ၤပာ်လီၤဝဲဒၣ်လၢ ဖါတံၢ်သးဂ့ၤအဟံၣ်မဲာ်ညါဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်အခါမ့မ့ၢ်လၢကၠီၤကၢၣ်ဒိၣ်ဒုး ကရီဟဲစံၣ်အီၤဒၣ်လၢဖါတံၢ်သးဂ့ၤအိၣ်ဒီးတဲဝဲ ဖါတံၢ်သးဂ့ၤဧၢ ဖါတံၢ်သးဂ့ၤဧၢ, လၢအံၤယမၤန့ၢ်နၤတဃ့သးသ့ၣ်တဖၣ်န့ၣ် ကွၢ်မၤသးဒ်လဲၣ်. ပှၢ်တနံၤညါယမၤတၢ်ယလီၤဘှံးညါ, ယယီၢ်ဒ့အီၤတဆါ, ယကပၢၤသ့ၣ်တဖၣ်န့ၣ်လီၤ, ခဲကဲယဟၢဖၢလီၤဘဲရၣ်နီၤ. သနာ်က့ယဆိကမိၣ်ဒုး နတဃ့သးသ့ၣ်တဖၣ်အံၤ သထ့ဖုပှၢ်တဂၤန့ၣ် ကဘၣ်စဲးဒၣ်အီၤ. ဒီးဖါတံၢ်သးဂ့ၤန့ၣ် ကျဲကျးလီၤဝဲဒၣ်ခိၣ်ဒီးတဲအီၤ, ဂ့ၤလံဂ့ၤလံကၠီၤကၢၣ်ဒိၣ်, နၤတဂၤနကျဲးစၢးမၤတၢ်ဂ့ၤဂ့ၤမး, ထံဆးလီၤထံဆးလီၤနီၤ. သနာ်က့မ့မ့ၢ်ပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်န့ၣ်လီၤ. လၢကၠီၤကၢၣ်ဒိၣ်န့ၣ် တမၤနီတမံၤဘၣ်နီၤ. ဘၣ်ဆၣ်ဒီးအဝဲသ့ၣ်သ့ၣ်ညါဝဲဒၣ်န့ၣ်လီၤ. မ့ၢ်တဲဝဲဒၣ်ကၠီၤကၢၣ်ဒိၣ်သနာ်က့ တမ့ၢ်လၢအဘျုးအဖှိၣ်အိၣ်ဘၣ်. အဃိန့ၣ် အဝဲသ့ၣ်အိၣ်ဝဲဒၣ်ကစုဒုဒီး တဂၤဒီးတဂၤကွၢ်လိာ်သးမဲာ်ဒီး တဲကသွံလိာ်သးဒၣ်ဒီးတဲအီၤဝဲဒၣ်ကၠီၤကၢၣ်ဒိၣ်အဂ့ၢ်န့ၣ်လီၤနီၤ. ဖဲန့ၣ်ဝံၤဖါတံၢ်သးဂ့ၤန့ၣ် နီၣ်ထီၣ်ဝဲဒၣ်အကါဒီးကၠီၤထီၣ်ဝဲဒၣ်တဃ့သးသ့ၣ်တဖၣ်န့ၣ်ဒီး လဲၤဆါဝဲဒၣ်လၢသထ့ဖုပှၢ်တဂၤန့ၣ်အအိၣ်န့ၣ်လီၤနီၤ. ဒီးပျဲတုၤအဝဲတိလိာ်သးဒီးသထ့ဖုပှၢ်ဒီး အဝဲသ့ၣ်တဲအိၣ်သကိးတၢ်ဝံၤ ဆါဝဲဒၣ်တဃ့သးသ့ၣ်တဖၣ်န့ၣ်လဲၤကၠီန့ၣ်လီၤနီၤ. ဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်ဒုး ဖါတံၢ်သးဂ့ၤန့ၣ်န့ၢ်ဘၣ်ဝဲဒၣ်အမျးဒီဒူၣ်ဒီထၢအဃိန့ၣ် ပျဲတုၤအဝဲဟဲက့ၤတုၤလၢဟံၣ်အခါန့ၣ် ကိးဖှိၣ်ဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်ဒီးဟ့ၣ်လီၤစ့လါန့ၣ်လီၤနီၤ. ဒီးဖဲန့ၣ်ပှၤမၤတၢ်ဖိသ့ၣ်တဖၣ်န့ၣ်ဒုး ပျဲတုၤအဝဲသ့ၣ်န့ၢ်ဘၣ်ဝဲဒၣ်စ့ အါဝဲဒၣ်ဒိၣ်န့ၢ်ဒံးအလီၢ်တထံဃီန့ၣ် သူၣ်ခုသးခုနီၤ. သနာ်က့ပှၤလၢအသးခုဒိၣ်ကတၢၢ်တဂၤန့ၣ်ဒုး ကဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤ. ဒီးပျဲတုၤကၠီၤကၢၣ်ဒိၣ်န့ၢ်ဝဲဒၣ်စ့ဝံၤအလီၢ်ခံ ကရီလဲၤစံၣ်ဝဲဒၣ်လၢဖံဝါခိၣ်အသ့းစဲပူၤဒီး လဲၤဃ့ပှ့ၤအီၣ်ဝဲဒၣ်သ့းဒီးဆ့ၣ်နီၤတဲအိၣ်သကိးတၢ်ဒီးဖံဝါခိၣ်န့ၣ်လီၤနီၤ. ဒီးဖဲန့ၣ် ဖံဝါခိၣ်န့ၣ်ထံၣ်ဝဲဒၣ်လၢကၠီၤကၢၣ်ဒိၣ်မဲာ်သၣ်နံၤကမှံတထံဃီန့ၣ် ကးအီၤန့ၣ်လီၤ. ဒီးတနံၤညါအံၤ နမဲာ်သၣ်နံၤကမှံကဲအံၤဒုး နန့ၢ်ဘၣ်ဒီးစ့လၢသီၣ်ဒီးလံဧါသၢနီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ်တဲဝဲဒၣ်လီၤတံၢ်ယၤဖံ, တနံၤညါအံၤ ယသ့ၣ်ခိၣ်ဟ့ၣ်ယၤစ့အါဝဲဒၣ်ဒိၣ်န့ၢ်ဒံးအလီၢ်ဒံး. အဃိန့ၣ်နတဲပျးဒ်လၢနသ့းစဲပူၤန့ၣ် သ့းဝံၣ်ကတၢၢ်အိၣ်ပှဲၤမံၤလဲၣ် ကၠီၤန့ၢ်ယၤဒ်နီၤ. ဒီးဖဲန့ၣ်ဖံဝါခိၣ်န့ၣ်ပာ်လီၤန့ၢ်အီၤသ့းယိဖိတကိးဒီး ထံကွၢ်တဖျၢၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်ကၠီၤကၢၣ်ဒိၣ်လၢ ကၠီၤကၢၣ်ဒိၣ်ဧၢ နအီသံးယိဖိန့ၣ်ကဲလံ. ခဲကလၢအဂီၤနလဲၤမၤတၢ်တကဲဘၣ်ဒီး နတၢ်မၤကပျိးန့ၣ်လီၤ. နတနီၣ်ဘၣ်ဒံးဟီလၢအပူၤကွံာ်တသီခံသီ နအီသံးအဃိန့ၣ် နတလဲၤမၤတၢ်ဘၣ်တဘျုးသီညါ. သနာ်က့ကၠီၤကၢၣ်ဒိၣ်န့ၣ် တကနၣ်ဃုာ်ဝဲဒၣ် ဖံဝါခိၣ်အတၢ်ဟ့ၣ်ပလီၢ်ဘၣ်နီၤ. မ့မ့ၢ်တခီဝဲဘိလီၤဝဲဒၣ်သ့းလၢ ထံခွါတဖျၢၣ်န့ၣ်ပူၤပူၤပှဲၤဒီးအီဝဲဒၣ်လဲၤကၠီန့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲပှၤမၤတၢ်ဖိသ့ၣ်တဖၣ်န့ၣ် မၤတၢ်လၢကရၢၢ်ပူၤအခါန့ၣ် စီၤသူန့ၣ် အဝဲတထံၣ်ဝဲဒၣ်ကၠီၤကၢၣ်ဒိၣ်ဘၣ်အဃိန့ၣ် အဝဲစံးဝဲဒၣ်အမၤတၢ်ဖိသ့ၣ်တဖၣ်န့ၣ်လီၤ. ဒီးမ့ၢ်နသုထံၣ်ဝဲဒၣ်ကၠီၤကၢၣ်ဒိၣ်ယၤတနံၤညါ ကၠီၤကၢၣ်ဒိၣ်တဟဲမၤတၢ်လဲၣ်. ဒီးဖဲန့ၣ်နီၢ်ဒါန့ၣ် တဲဝဲဒၣ်စီၤသူလၢ စီၤသူဧၢ နကထံၣ်ယၤလဲၣ်. ကၠီၤကၢၣ်ဒိၣ်န့ၣ် အကမၤတၢ်ယၤလဲၣ် နကွၢ်လၢန့ၣ်အမံနီၤလၢဒဲပူၤန့ၣ် တကနၣ်ဃုာ်ပှၤဂုၤပှၤဂၤဘၣ်ဒီးတဟဲမၤတၢ်ဘၣ်န့ၣ်လီၤ. နသ့ၣ်ညါယၤမနၤဂ့ၤ အကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် တစူးဝဲဒၣ်ဘၣ် တပာ်ဝဲဒၣ်ဘၣ်. ဒီးအဝဲလဲၤအီဝဲဒၣ်သ့းလၢကၠီဒီးအဟဲက့ၤတုၤဖဲမုၢ်ဂၢၤန့ၣ်လီၤ. ဒီးခဲခဲအံၤအမူးသ့မးတဘျါဒံးဘၣ်. ဒီးဖဲန့ၣ် စီၤသူန့ၣ်တအဲၣ်ဒိးတဲဃုာ်လၢၤဘၣ်နီၤ. အဝဲဃါသးဒီးလဲၤမၤဝဲဒၣ်တၢ်မၤန့ၣ်လီၤ. ဒီးဖဲန့ၣ်အခါဘၣ်ဝဲဒၣ်လၢ ဖါတံၢ်သးဂ့ၤန့ၣ်ဟဲဝဲဒၣ်ဒီးထံၣ်ဝဲဒၣ်နၤဧၢ. အဃိန့ၣ်ပျဲတုၤပှၤမၤတၢ်ဖိသ့ၣ်တဖၣ်န့ၣ် ဖံးတၢ်မၤတၢ်ဝံၤ ဖါတံၢ်သးဂ့ၤန့ၣ် ကိးဃီၤဝဲဒၣ်ကၠီၤကၢၣ်ဒိၣ်ဒီးတဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤ. ကၠီၤကၢၣ်ဒိၣ်ဧၢ, တနံၤညါအံၤတထံၣ်နမၤတၢ်လဲၣ်. ပှၤဂုၤပှၤဂၤသ့ၣ်တဖၣ်န့ၣ် မၤတၢ်သပှၢ်ပှၢ်န့ၣ်လီၤန့ၣ် နမံနီၤဝဲဒၣ်လၢ ဒဲပူၤဒီးနတလဲၤမၤတၢ်ဘၣ်. ဒီးကၠီၤကၢၣ်ဒိၣ်န့ၣ်နီၤ ဖဲန့ၣ်အမဲာ်ဒီးတပှၤထီၣ်အါဒံးဘၣ်, ဒီးအဝဲဟိးဝဲဒၣ်တလီၤဆီဒီးအမူးသ့ဘၣ်န့ၣ်လီၤနီၤ. တဲဝဲဒၣ်, ဖါတံၢ်သးဂ့ၤဧၢ, အနီၢ်ကီၢ်န့ၣ်တနံၤညါအံၤ ယအိၣ်တဆူၣ်ဘၣ်န့ၣ်လီၤ. အဃိန့ၣ် တလိၣ်ကိၢ်တဂ့ၤ လၢဂီၤန့ၣ် ယကက့ၤမၤကဒါက့ၤဒၣ်မုၢ်မုၢ်နီၢ်နီၢ်န့ၣ်လီၤနီၤ. ဘၣ်ဆၣ်ဒီးဖါတံၢ်သးဂ့ၤန့ၣ် ဆဲးဒူထီၣ်ဝဲဒၣ်ကလုၢ်ဒီးတဲဝဲဒၣ် ကၠီၤကၢၣ်ဒိၣ်, နၤတဂၤအံၤလၢအပူၤကွံာ်န့ၣ် လံၣ်အီၣ်ယၤတဘျီဝံၤတဘျီ တဘျီဝံၤတဘျီန့ၣ်လီၤ. ဒီးတဘျီညါအံၤဒုး ယတူၢ်လိာ်တသ့လၢၤဘၣ်. အဃိန့ၣ် လၢဂီၤနတလိၣ်ဟဲမၤတၢ်လၢၤဘၣ်. နကဘၣ်ဟးထီၣ်ကွံာ်ဖဲအံၤန့ၣ်လီၤနီၤ. ဒီးကၠီၤကၢၣ်ဒိၣ်န့ၣ် မၤတသ့နီတမံၤဘၣ်အဃိ အဝဲတတဲအါနီတမံၤဘၣ် က့ၤဝဲနုာ်လီၤဝဲဒၣ်လၢဒဲပူၤဒီး က့ၤချံးထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဒီး ဟးထီၣ်ကွံာ်ဝဲဒၣ်လၢ တၢ်မၤလီၢ်န့ၣ်လီၤနီၤ. ဖဲန့ၣ်ဝံၤအနီၢ်ကစၢ်န့ၣ် လၢခိၣ်နူာ်ပူၤန့ၣ် တဆိကမိၣ်ဝဲဒၣ်ဘၣ်လၢကဘၣ်လဲၤဃုတၢ်ဖံးတၢ်မၤန့ၣ်လီၤ. မ့မ့ၢ်တခီ အဝဲဟးလူၤဃ့အီၣ်ဝဲဒၣ်စ့လၢပှၤဂုၤပှၤဂၤသ့ၣ်တဖၣ်န့ၣ်အအိၣ်န့ၣ်လီၤ. ဒီးမ့ၢ်လီၤဘှံးဒီးမ့ၢ်အဲၣ်ဒိးမံဒီးမံဖဲန့ၣ်လီၤ. ကကဲဝဲဒၣ်လၢထီကပိာ်ပူၤမ့ၢ်ဂ့ၤ ကျဲကပၤမ့ၢ်ဂ့ၤ အဝဲတကနၣ်ဃုာ်ဝဲဒၣ်ဘၣ်နီၤ. မ့ၢ်အဲၣ်ဒိးမံဒီးမံန့ၣ်လီၤ. ဒီးပျဲတုၤအဝဲ ဟးဃ့ဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် အစ့မ့ၢ်န့ၢ်ဝဲဒၣ်တစဲးတမှဲဒီး အဝဲတလဲၤပှ့ၤအီၣ်တၢ်အီၣ်တၢ်အီဘၣ်. မ့မ့ၢ်တခီလဲၤဝဲနုာ်လီၤဝဲဒၣ်လၢ ဖံဝါကိၣ်သ့းစဲပူၤဒီး လဲၤပှ့ၤအီၣ်ဝဲဒၣ်သ့းဒီးအီဝဲဒၣ်သ့းဒီးသမုၣ်သကိးသ့ၣ်တဖၣ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ကၠီၤကၢၣ်ဒိၣ်န့ၣ်တမၤနီတမံၤဘၣ်ဒီး ဟးအီၣ်ဝဲဒၣ်သ့းဒီးသကိးသ့ၣ်တဖၣ်န့ၣ်ဒီး ဟးတဲကွၢ်လိာ်သးလၢပှၤဂုၤပှၤဂၤသ့ၣ်တဖၣ်န့ၣ်အမဲာ်ညါန့ၣ်လီၤနီၤ. ဒီးပျဲတုၤအကျိၣ်စ့သ့ၣ်တဖၣ်န့ၣ်တအိၣ်လၢၤဘၣ်ထံဃီန့ၣ် အဝဲလဲၤဝဲဒၣ်လၢပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ်အအိၣ်ဒီး လဲၤဃ့ဝဲဒၣ်စ့န့ၣ်လီၤနီၤ. ဒီးဖဲန့ၣ်ဖါတံၢ်အိၣ်တဂၤ တဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤ. ဒီးကၠီၤကၢၣ်ဒိၣ်ဧၢ, နၤတဂၤအံၤကလဲၣ်နၤ, နဟးဃ့အီၣ်တၢ်တဘၢတဒီစါမးလဲၣ်. နစုဒ့ခီၣ်ဒ့အီၤဒီးဂ့ၤ နတလဲၤဖံးတၢ်မၤတၢ်ဘၣ်လဲၣ်နီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ်တဲဝဲဒၣ်ဖါတံၢ်တဂၤန့ၣ်လၢ ဒီးဖါတံၢ်ဧၢ, နကဲပှၤပျဲၢ်န့ၣ်, နဘၣ်ဖံးတၢ်မၤတၢ်နၤ, ဒီးနကွၢ်စၢ်နၤလၢနၤဒံး, နဖံးတၢ်မၤတၢ်တၢ်ကိၢ်ကျါတၢ်စူၤခါ, ဒီးယဟးဃ့အီၣ်တၢ်ဒ်သိးသဒီစါန့ၣ်, အမုာ်ကတၢၢ်လီၤနသ့ၣ်ညါ, တလိၣ်ကၠီၤတၢ်ဃၢဘၣ်, တလိၣ်မၤတၢ်လၢအဂုၤအဂၤနီတမံၤဘၣ်. မ့ၢ်အဲၣ်ဒိးမံအီၤဒီးမံ, မ့ၢ်အဲၣ်ဒိးအီၣ်ဒီးအီၣ်, မၤမ့ၢ်တမုာ်ဘၣ်ဒီးတလိၣ်မၤဘၣ်. ကဲဝဲဒၣ်တၢ်မၤတခိၣ်လၢအညီကတၢၢ်လီၤနသ့ၣ်ညါနီၤ. ဒီးဖဲန့ၣ်ဖါတံၢ်တဂၤန့ၣ် တကနၣ်ဃုာ်အီၤဘၣ်ဃးသးဒီးက့ၤမၤကဒါယဲဒၣ်န့ၣ်လီၤ. ဒီးမ့မ့ၢ်လၢပှၤလၢအဂုၤအဂၤသ့ၣ်တဖၣ်န့ၣ်ဒုး သ့ၣ်ညါဝဲဒၣ်ကၠီၤကၢၣ်ဒိၣ်ဂ့ၢ်ကျိၤထံဃီန့ၣ်, ပျဲတုၤကၠီၤကၢၣ်ဒိၣ်မ့ၢ်လဲၤဃ့ဝဲဒၣ်စ့န့ၣ် ပှၤတဟ့ၣ်အီၤနီတဂၤလၢၤဘၣ်န့ၣ်လီၤ. လၢတၢ်န့ၣ်အဃိ ကၠီၤကၢၣ်ဒိၣ်န့ၣ် အဝဲလဲၤဝဲဒၣ်လၢ ပှၤဆါတၢ်လီၢ်ဒီး အဝဲပာ်လီၤဝဲဒၣ်ဒီးထံကွၢ်တဖျၢၣ်ဒီး အဝဲဆ့ၣ်နီၤဃ့အီၣ်ဒၣ်လၢကျဲကပၤ ဒ်သိးသဒီစါအသိးန့ၣ်လီၤ. ဒီးမ့မ့ၢ်လၢပှၤဆါတၢ်ဖိသ့ၣ်တဖၣ်န့ၣ်ဒုး တထံၣ်ပူၤဘၣ်ဝဲဒၣ်ကၠီၤကၢၣ်ဒိၣ်နီတဘျီဘၣ်ဒီး တသ့ၣ်ညါဝဲဒၣ်အဂ့ၢ်အကျိၤဘၣ်အဃိန့ၣ်နီၤ, တနီၤနီၤသူၣ်ကညီၤသးကညီၤဘၣ်အီၤဒီး လဲၤပာ်လီၤဝဲဒၣ်ကျိၣ်စ့ဒီးလဲၤဟ့ၣ်အီၤဒီးလဲၤမၤစၢၤအီၤန့ၣ်လီၤနီၤ. ဒီးပျဲတုၤကၠီၤကၢၣ်ဒိၣ်န့ၢ်ထီၣ်ဝဲဒၣ်စ့တထံၣ်ဃီန့ၣ်, ကရီလဲၤစံၣ်ဝဲဒၣ်လၢဖံဝါခိၣ်အသးစဲပူၤဒီးလဲၤဆ့ၣ်နီၤအီဝဲဒၣ်သ့ဒီးအသကိးလီၢ်လံၤသ့ၣ်တဖၣ်န့ၣ်လီၤ. ဒီးဖံဝါခိၣ်န့ၣ်ဟဲပာ်လီၤန့ၢ်အီၤ သ့ဝါတကိးဒီးတဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤ. ကၠီၤကၢၣ်ဒိၣ်ဧၢ, နၤတဂၤအံၤနညါအိၣ်ထီၣ်လံ. နတဆိကမိၣ်နီတဘျီ ခါဆူညါနကသူၣ်ထီၣ်ဝဲဒၣ်နတၢ်အိၣ်မူဒ်လဲၣ်. ယဆိကမိၣ်ဒုးနမ့ၢ်က့ၤတူၢ်ဆါနသးဒီးနက့ၤမၤတၢ်ဒီးဖါတံၢ်သးဂ့ၤဒီးနက့ၤဃ့ကညးအီၤန့ၣ် ကဂ့ၤဝဲဒၣ်ဒိၣ်န့ၢ်ဒံး. နဟးဃ့အီၣ်ဒၣ်လၢကျဲကပၤဒီးနဟးအီသံးယဲအံၤန့ၣ်လီၤ. သနာ်က့ကၠီၤကၢၣ်ဒိၣ်န့ၣ် တကနၣ်ဃုာ်ဝဲဒၣ်ဖံဝါခိၣ်အတၢ်ဟ့ၣ်ပလီၢ်ဘၣ်နီၤ. မ့မ့ၢ်တခီအဝဲအီဝဲဒၣ်သ့ဒီးသကိးသ့ၣ်တဖၣ်န့ၣ်လၢတၢ်သူၣ်ဖှံသးညီအပူၤန့ၣ်လီၤ. ဒီးလၢခံတနံၤ ကၠီၤကၢၣ်ဒိၣ်န့ၣ်လဲၤဝၢ်လီၤဝဲဒၣ်လၢစ့ပူၤဒီးလဲၤဃ့အီၣ်ဒၣ်ဒီးလံနီၤ. သနာ်က့တနံၤညါအံၤန့ၢ်စ့အါဂ့ၤမး. ဒီးဖဲအဝဲကဟဲက့ၤလၢဟံၣ်အခါန့ၣ် အဝဲထံၣ်ဝဲဒၣ်လၢဖါတံၢ်တဂၤဆါဝဲဒၣ်ထံကနါန့ၣ်လီၤ. ဒီးဖါတံၢ်တဂၤန့ၣ်တဲဝဲဒၣ်လၢထံကနါ ထံကနါ မ့ၢ်အဲၣ်ဒိးပှ့ၤလဲၣ် ပှ့ၤသ့လီၤနီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ်ထံၣ်အီၤဒီးဆိကမိၣ်ဒၣ်လၢသးပူၤန့ၣ်လီၤ. အဟ့ၣ်တၢ်မၤတခိၣ် ယဘၣ်ပှ့ၤဝဲဒၣ်ထံကနါတဘ့ၣ်ဧါသၢ. ယပှ့ၤထံကနါမ့ၢ်ဘၣ်ဒီး ယမ့ၢ်န့ၢ်ဝဲဒၣ်ကျိၣ်စ့ဒီး ယက့ၤကွၢ်ဝဲဒၣ်လၢ ဖါတံၢ်သးဂ့ၤဒီးအမါတၢ်ဖိသ့ၣ်တဖၣ်န့ၣ်မဲာ်ညါဒံး. အဝဲသ့ၣ်န့ၣ်ကဘၣ်ကွၢ်ဆါဝဲဒၣ်ယမဲာ်ဒၣ်အီၤ. အဃိန့ၣ် အဝဲထုးထီၣ်ဝဲဒၣ်စ့ဒီး လဲၤပှ့ၤဝဲဒၣ်ထံကနါတဘ့ၣ်န့ၣ်လီၤနီၤ. ဒီးလၢဟါလီၤခီဘၣ်ဝဲဒၣ်လၢထံကနါန့ၣ်ကအိးထီၣ်ဒီး ပှၤဆါတၢ်ဖိလၢအဂုၤအဂၤသ့ၣ်တဖၣ်န့ၣ် နၤဆါတၢ်ယၤဆါတၢ်တဲအိၣ်သကိးတၢ်န့ၣ်လီၤ. မ့မ့ၢ်လၢကၠီၤကၢၣ်ဒိၣ်ဒီး အဝဲဖီၣ်တံၢ်အီၤဝဲဒၣ်ဒီးထံကနါတဘ့ၣ်န့ၣ်တခီခီ, ကနၣ်ဝဲဒၣ်ဒီးမုၢ်ဂၤတဂၤလၢအအိးထီၣ်ဝဲဒၣ်ကလံၤဒၢတခီခီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဲၣ်ဒိးသ့ၣ်ညါဝဲဒၣ်လၢတဟါညါအံၤ ထံကနါန့ၣ်ကအိးထီၣ်တၢ်မနုၤလဲၣ်. ဒီးပျဲတုၤပှၤကၠီၣ်ညၣ်လီၤဝဲဒၣ်ထံကနါဒီး ထံကနါသ့ၣ်တဖၣ်န့ၣ်န့ၣ် ကဲဝဲဒၣ်ထံကနါလၢကၠီၤကၢၣ်ဒိၣ်ပှ့ၤဝဲဒၣ်ဒီးအတၢ်ဘၣ်န့ၢ်အီၤနၤဧၢ. အဃိန့ၣ် အကစၢ်န့ၣ်တဲထီၣ်ခံဒီး ကိးသူထီၣ်ဝဲဒၣ်လၢကလုၢ်ဖးဒိၣ်ဒီးတဲဝဲဒၣ် ယကဲဒိၣ်ထီၣ်လံ ယကဲဒိၣ်ထီၣ်လံနီၤ. တဘျီညါအံၤမၤသးယါလဲၣ်. ယကလဲၤဆဲးကွၢ်သးလၢဖါတံၢ်သးဂ့ၤဒီးအပျဲၢ်သ့ၣ်တဖၣ်န့ၣ်မဲာ်ညါဒံး. ဝံၤဘျီန့ၣ် အဝဲကရီလဲၤထုးထီၣ်ဝဲဒၣ်စ့န့ၣ်လီၤနီၤ. ဒီးပျဲတုၤကၠီၤကၢၣ်ဒိၣ်လဲၤထုးထီၣ်ဝဲဒၣ်စ့ဝံၤလီၢ်ခံမၤသးယါလီၤ. အဝဲလဲၤပှ့ၤပသ့ၣ်ဒံးဝဲဒၣ်မဲာ်ဒီးမ့ၢ်ဂ့ၤ, ဆ့ကၤမ့ၢ်ဂ့ၤ, ဖျီၣ်ခံမ့ၢ်ဂ့ၤ, ဒီးခီၣ်ဖံးသ့ၣ်တဖၣ်န့ၣ်မ့ၢ်ဂ့ၤ, အပှ့ၤဒိၣ်လဲၣ်လဲၣ်နီၤ. ဒီးလၢအကိာ်ဘိလိၤန့ၣ် လံာ်ထီၣ်ဝဲဒၣ်ဒီးဖဲထူတဘိခံဘိ, ဒီးပသ့ၣ်ထူသ့ၣ်တဖၣ်န့ၣ်လၢအစုနၢလိၤန့ၣ်ပှဲၤထါ. ဝံၤဘျီန့ၣ် အဝဲလဲၤဝဲဒၣ်လၢဖါတံၢ်သးဂ့ၤအအိၣ်ဒီး ဖဲန့ၣ်ကဘၣ်ဝဲဒၣ်လၢဖါတံၢ်သးဂ့ၤန့ၣ်, ဆ့ၣ်နီၤဘျၣ်ဝဲဒၣ်စှၤလၢဒဲပူၤန့ၣ်လီၤနီၤ. ပျဲတုၤဖါတံၢ်သးဂ့ၤထံၣ်အီၤဒီး ကရီဟဲစံၣ်အီၤဒၣ်လၢကၠီၤကၢၣ်ဒိၣ်အိၣ်ဒီး, တဲဒီး အ့ဟ့ ကၠီၤကၢၣ်ဒိၣ်, ဒီးတဘျီညါနၤတဂၤနဒိၣ်ဒၣ်ဂ့ၤထီၣ်တဆံးမး, နကွၢ်စၢ်မးဒံး, ထူဖိလွဲဖိပှဲၤပှဲၤဧါ, တဘျီညါအံၤဒ်ဖံးအီၣ်မၤအီၣ်တၢ်ဘၣ်ဂီၢ်လံဧါသၢနီၤ. ဒီးဖဲပှၤမၤတၢ်ဖိသ့ၣ်တဖၣ်န့ၣ်ထံၣ်ဒီးဟဲဝဲဒၣ်လၢကၠီၤကၢၣ်ဒိၣ်အိၣ်ဒီဒူၣ်ဒီထၢန့ၣ်လီၤနီၤ. ဖဲန့ၣ်စီၤသူန့ၣ်တဲဝဲဒၣ် ပှၤကၠီၤကၢၣ်ဒိၣ်ဧၢ သးခုဃုာ်ဒီးနၤန့ၣ်လီၤ. တဘျီညါအံၤနတၢ်အိၣ်မူကွၢ်ညါဂ့ၤထီၣ်ညါနီၤ. ဒီးမ့မ့ၢ်လၢနီၢ်ဒါန့ၣ်တဲအီၤ, ကၠီၤကၢၣ်ဒိၣ် ယၤစ့ၢ်ကီးယသးခုဃုာ်ဒီးနၤန့ၣ်လီၤ. ယဆိကမိၣ်ဒီးတဘျီညါအံၤဒီး နဆီတလဲနတၢ်အိၣ်မူလံ နခုထီၣ်လံဧါသၢနီၤ. နကွၢ်စၢ်မးဒံး, နကျိၣ်နစ့ နဖဲထူ နဆ့ကူဆ့ကၤသ့ၣ်တဖၣ်အံၤ အိၣ်ထဲအပှ့ၤဒိၣ်လဲၣ်လဲၣ်, သးခုဃုာ်ဒီးနၤဒိၣ်မးန့ၣ်လီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ်နံၤထီၣ်ဝဲဒၣ် ဟါဟါဟါနီၤ, တမ့ၢ်ဒ်သိးနသုဆိကမိၣ်န့ၣ်ဘၣ်. ယၤန့ၣ်ယတဖံးတၢ်မၤတၢ်နီတမံၤဘၣ်. ခဲကဲယထိထံပိာ်အဃိန့ၣ်နီၤ ယန့ၢ်ဝဲဒၣ်စ့ဒီဒူၣ်ဒီထၢဒီး ယပှ့ၤဝဲဒၣ်တၢ်သ့ၣ်တဖၣ်အံၤဒီး ယဟဲကွၢ်လၢနသုမဲာ်ညါန့ၣ်လီၤ. မၤသးယါလီၤ ကွၢ်ဂ့ၤယဲဧါနီၤ. ဒီးပျဲတုၤ ဖါတံၢ်သးဂ့ၤနၢ်ဟူယါန့ၣ်ဒီး တဲဒၣ် အိ ကၠီၤကၢၣ်ဒိၣ် နၤတဂၤနကၢ်ဖးဂ့ၤညါ, သးခုဃုာ်ဒီးနၤဒိၣ်မးန့ၣ်လီၤ. အခဲအံၤန့ၣ် ယကတဲပၠးနၤတၢ်တမံၤ, ခီဖျိလၢနကျိၣ်နစ့အိၣ်လံအဃိန့ၣ်နီၤ လၢ ယတၢ်မၤလီၢ်ကပၤ ယကျိာ်ကပၤန့ၣ် ဖါတံၢ်အိၣ်ဒီးကဆါဝဲဒၣ်ကျိာ်တဘ့ၣ်ယဲ. ယဆိကမိၣ်ဒီး နမ့ၢ်အဲၣ်ဒိးပှ့ၤဒီး ယကလဲၤတဲအိၣ်သကိးတၢ်ဒီး ယကမၢဆှီနၤပှ့ၤဒီး နပှ့ၤဖးဒီးနမၤအီၣ်မၤအီန့ၣ် နအီၣ်တစိၤသးန့ၣ်နီၤ နအီၣ်မးတလၢာ်ဘၣ်န့ၣ်လီၤ. ဒီးကၠီၤကၢၣ်ဒိၣ်န့ၣ်ဆိကမိၣ်ဝဲဒၣ်လၢဖါတံၢ်သးဂ့ၤန့ၣ်နီၤ ကဟဲကူၣ်အီၣ်ဝဲဒၣ်စ့ဒီး အဝဲပျံၤဘၣ်တၢ်အဃိန့ၣ်ဒီးတဲဝဲဒၣ် ဟ့ ဖါတံၢ်သးဂ့ၤ, တဘၣ်နီတမံၤဘၣ် တဘၣ်နီတမံၤဘၣ်. နထံၣ်လၢယကျိၣ်ယစ့အိၣ်တထံဃီန့ၣ် နဆိကမိၣ်ဝဲဒၣ်လၢနကဟဲဆီးအီၣ်ယစ့န့ၣ်. ဒီးဖဲန့ၣ်ဖါတံၢ်သးဂ့ၤအပျဲၢ်လၢအဂၤတဂၤတဲဝဲ ကၠီၤကၢၣ်ဒိၣ်, ဖါတံၢ်သးဂ့ၤန့ၣ်တမ့ၢ်ယါန့ၣ်ဘၣ်. ဖါတံၢ်သးဂ့ၤန့ၣ် ဂုာ်ကျဲးစၢးမၤစၢၤနၤဒၣ်ဟီ. နမ့ၢ်လဲၤပှ့ၤဝဲဒၣ်ကျိာ်တဘ့ၣ်န့ၣ်မ့ၢ်ဝံၤန့ၣ် နတလိၣ်မၤနီတမံၤဘၣ်, နဆူၣ်နအီၣ် နဆူၣ်နအီၣ်န့ၣ် တဘၣ်နီတမံၤဘၣ်, နအီၣ်တစိၤသးဒီးတလၢာ်ဘၣ်န့ၣ်လီၤ. နတဲဖါတံၢ်သးဂ့ၤယဲအံၤ ပ့ၢ်ဝဲလဲၣ်နၤနီၤ. ဖဲန့ၣ်ကၠီၤကၢၣ်ဒိၣ်န့ၣ် တကနၣ်ဃုာ်ဝဲသ့ၣ်နီတဂၤဘၣ်ဒီး နံၤထီၣ်ဝဲဒၣ်ဟါဟါဝံၤဒီး အဝဲဃၣ်သးဒီး တဲဝဲဒၣ်ပှၤကိးဂၤဒဲးလၢနသုထံၣ်လံမ့ၢ်ဧါ. ခဲကဲယကျိၣ်ယစ့အိၣ်ဒီဒူၣ်ဒီထၢဒီး ယကဲထီၣ်ဘၣ်လၢသထ့လံ. ယတလိၣ်မၤနီတမံၤလၢၤဘၣ်. ယအီၣ်ဝံၤမံအီၣ်ဝံၤမံန့ၣ်လီၤ. ဒီးဖါတံၢ်သးဂ့ၤန့ၣ်တဲ ကၠီၤကၢၣ်ဒိၣ်ဧၢ, ကၠီၤကၢၣ်ဒိၣ်ဧၢ, နကျိၣ်နစ့သ့ၣ်တဖၣ်န့ၣ်န့ၣ် နမ့ၢ်ဟးအီၣ်ယဲန့ၣ် တကၠိဖိန့ၣ်အလၢာ်လီၤ. နမ့ၢ်တနာ်ယၤဘၣ်န့ၣ် နခိးကွၢ်သၢ, တယံာ်ဘၣ်န့ၣ် နကျိၣ်နစ့သ့ၣ်တဖၣ်န့ၣ်လၢာ်လီၤနီၤ. ဘၣ်ဆၣ်ဒီးကၠီၤကၢၣ်ဒိၣ်န့ၣ်တကနၣ်ဃုာ်ဘၣ်. အဝဲလဲၤဝဲနုာ်လီၤဝဲဒၣ်လၢသဝီပူၤဒီး ဆဲးကွၢ်သးဒ်နကွၢ်ဂ့ၤယၤ လဲၤတဲဝဲဒၣ်ပှၤမုၣ်ပှၢ်လၢန့ၣ်တဂၤ ယကျိၣ်အိၣ်စ့အိၣ်, လဲၤတဲဝဲဒၣ်လၢဝဲတဂၤ ယၤန့ၣ် ယကဲထီၣ်ဘၣ်သထ့. တနံၤဒီးတနံၤန့ၣ် အဝဲတမၤနီတမံၤဘၣ်ဒီး ဟးတဲကွၢ်သးယါန့ၣ်လီၤနီၤ. ဒီးမ့မ့ၢ်လၢအသကိးလၢအအီၣ်ဃုာ်ဝဲဒၣ်သ့ဒီးသ့ၣ်တဖၣ်န့ၣ်ဒီး အဝဲပှ့ၤအီၣ်စၢၤဝဲဒၣ်သ့ဖုဖုဒီး လဲၤအီဝဲဒၣ်သ့လၢဖံဝါခိၣ်စဲပူၤကိးနံၤကိးနၤဒဲးန့ၣ်လီၤ. ဒီးတဆိကမိၣ်ဝဲဒၣ်လၢအကျိၣ်စ့သ့ၣ်တဖၣ်အံၤ ကလဲၤမၤဝဲဒၣ်စံးဝါအံၤဘၣ်. မ့မ့ၢ်တခီ ပှၤဟးငါဝဲဒၣ်ပှၤကညီသ့ၣ်တဖၣ်န့ၣ် ဖုဖုဒီး ဟ့ၣ်လီၤဝဲဒၣ်စ့ယါန့ၣ်လီၤနီၤ. ဘၣ်တနံၤဖဲကၠီၤကၢၣ်ဒိၣ်ဒီးအသကိး လဲၤဆ့ၣ်နီၤအီဝဲဒၣ်သ့လၢဖံဝါခိၣ်စဲပူၤအခါန့ၣ်, ဖံဝါခိၣ်န့ၣ်ကွၢ်ဒီးလၢကၠီၤကၢၣ်ဒိၣ်အအိၣ်ဒီး သူၣ်ကိၢ်သးဂီၤဒီးလၢအဂီၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, သ့ၣ်ညါဝဲဒၣ်လၢကၠီၤကၢၣ်ဒိၣ်မ့ၢ်စဲးအိၣ်မူဝဲဒၣ်ယဲအံၤကွ့ၢ်ကွ့ၢ်ဒီး, တယံာ်ဘၣ်န့ၣ် အကျိၣ်စ့သ့ၣ်တဖၣ်န့ၣ် လၢာ်ဒီးကဘၣ်က့ၤဃ့အီၣ်တၢ်လၢကျဲကပၤန့ၣ်လီၤ. ဒီးဖဲန့ၣ်အဝဲလဲၤဆ့ၣ်နီၤဝဲဒၣ်လၢပှၤအီသံးသ့ၣ်တဖၣ်န့ၣ်အကျါဒီး လဲၤတဲဝဲဒၣ်ကၠီၤကၢၣ်ဒိၣ်န့ၣ်လီၤ. ကၠီၤကၢၣ်ဒိၣ်ဧၢ, ကၠီၤကၢၣ်ဒိၣ်ဧၢ, မ့ၢ်နသ့ၣ်ညါယၤ, ခဲကဲအံၤနကျိၣ်နစ့သ့ၣ်တဖၣ်လၢနဒိးန့ၢ်န့ၣ် ခီဖျိလၢနကၢ်ဂ့ၤအဃိန့ၣ်လီၤ. ခဲကဲအံၤန့ၣ် ယကတဲနၤ, နမ့ၢ်မၤကဲကဲအံၤန့ၣ် တယံာ်ဘၣ်န့ၣ် နကျိၣ်စ့သ့ၣ်တဖၣ်အံၤန့ၣ် လီၤမၢ်သဒၣ်ကွံာ်နၤလၢကၠီန့ၣ်လီၤ. ယဟံၣ်လီၢ်လံၤဖီဃးအိၣ်တဖျၢၣ်, ယကဆါန့ၢ်နၤပှ့ၤဘၣ်ဘၣ်လီၤ. အလီၢ်လံၤသနာ်က့အကျၢၤဂ့ၤမး, ဒ်သိးဒီးနအီသံးလၢစဲပူၤ နမ့ၢ်မူဒီး, နမ့ၢ်တအဲၣ်ဒိးဟးမံလၢတၢ်လီၢ်လၢအဂုၤအဂၤဘၣ်န့ၣ် နက့ၤမံလၢဟံၣ်ပူၤန့ၣ်ဝံၤလီၤ. ဒီးမ့မ့ၢ်လၢအသကိးသ့ၣ်တဖၣ်န့ၣ် ကနၣ်ဝဲဒၣ်ဘၣ်န့ၣ်အနၢ်နၤဧၢ, ဒီးတဲဝဲဒၣ်ကၠီၤကၢၣ်ဒိၣ်, ကဲကဲနတၢ်တခိၣ်အံၤဒီး, ပှ့ၤဟံၣ်တဖျၢၣ်အံၤဝံၤလီၤ. လၢခံပအီသံးပမ့ၢ်မူပက့ၤလၢဟံၣ်မ့ၢ်တကဲဘၣ် ပကလဲၤမံလၢနဟံၣ်ပူၤန့ၣ်လီၤ. ပျဲတုၤအသကိးသ့ၣ်တဖၣ်န့ၣ်တဲဝဲဒၣ်ယဲအံၤဒီး ကၠီၤကၢၣ်ဒိၣ်န့ၣ်မူသ့ထံဃီန့ၣ်နီၤ, ဝဲတဲဝဲဒၣ်ဂ့ၤလံဂ့ၤလံ, ဒီးအဝဲထုးထီၣ်ဝဲဒၣ်စ့လၢအကၠီၣ်ဃုာ်ဒီးသ့ၣ်တဖၣ်န့ၣ် ဒီဒူၣ်ဒီထၢဒီးဟ့ၣ်လီၤဝဲဒၣ် ဖံဝါခိၣ်ဒီးဖံဝါခိၣ်န့ၣ်သးခုရၣ်နီၤ, ဆိကမိၣ်ခူသူၣ်ဝဲဒၣ်လၢသးပူၤ, နအီဝဲဒၣ်သ့ကဲအံၤဒီး နဟးသူလၢာ်ဝဲဒၣ်စ့ကဲအံၤသနာ်က့ အစှၤကတၢၢ်နအိၣ်ဝဲဒၣ်ဒီးနီၢ်ကစၢ်ဟံၣ်လံန့ၣ်လီၤနီၤ. ဒီးဖဲတၢ်တနံၤန့ၣ်ဝံၤအလီၢ်ခံ, ကၠီၤ ကၢၣ်ဒိၣ်န့ၣ်လဲၤဝဲနုာ်လီၤအိၣ်ဝဲဒၣ်လၢဟံၣ်တဖျၢၣ်လၢအပှ့ၤဝဲဒၣ်န့ၣ်လီၤနီၤ. ဒီးလၢဟံၣ်ပူၤ တၢ်ဖိတၢ်လံၤတအိၣ်ဝဲဒၣ်နီတမံၤဘၣ်အဃိန့ၣ်နီၤ, အဝဲသူဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး လဲၤပှ့ၤဝဲဒၣ် TV ဖးဒိၣ်, လဲၤပှ့ၤဝဲဒၣ်လီၢ်မံဖးဒိၣ်, ဒီးလဲၤပှ့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် လုၢ်ဒူၣ်ပှ့ၤဒိၣ်ဒီးဟဲက့ၤပာ်ဝဲဒၣ်လၢဟံၣ်ပူၤန့ၣ်လီၤ. ဒီးတကးဒံးဘၣ် မၢဝဲဒၣ်သကိးသ့ၣ်တဖၣ်န့ၣ် ဟဲအီသံးဒီးလၢဟံၣ်ပူၤဒီး အိးထီၣ်ဝဲဒၣ်တၢ်သးဝံၣ်ဖးဒိၣ်ဒီးမၤဝဲဒၣ်ဖးတံၢ်ကိးနၤဒဲးန့ၣ်လီၤနီၤ. ဒီးလၢအဂၤတမံၤန့ၣ်ဒုး အဝဲလဲၤပှ့ၤဝဲဒၣ်ပိာ်မုၣ်တနၤတဂၤတနၤတဂၤနီၤ, ဒီးပိာ်မုၣ်သ့ၣ်တဖၣ်အံၤဒုး အါဒၣ်တက့ၢ်ဟဲဝဲဒၣ်လၢကၠီၤကၢၣ်ဒိၣ်အအိၣ်န့ၣ် တမ့ၢ်ဝဲဒၣ်လၢအဲၣ်အီၤဘၣ်. မ့မ့ၢ်တခီ ဟဲမၤအီၣ်ဝဲဒၣ်ကျိၣ်စ့ဒီးဟဲလံၣ်အီၣ်လီအီၤန့ၣ်လီၤနီၤ. ဒီးမ့မ့ၢ်လၢကၠီၤကၢၣ်ဒိၣ်အနီၢ်ကစၢ်ဒုး တသ့ၣ်ညါလီၤသးဘၣ်. ခါဆူညါတၢ်အိၣ်မူကမၤသးဒ်လဲၣ်, ဒီးတစူးဘၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢခါဆူညါအဂီၢ်စ့ၢ်ကီးဘၣ်. မ့မ့ၢ်တခီဟးသူလၢာ်ဂီၤဝဲဒၣ်ဒီးပိာ်မုၣ်ပိာ်မၢၤ ဒီးဟးသူလၢာ်ဂီၤဝဲဒၣ်ဒီးသကိးသ့ၣ်တဖၣ်လၢအီသံးဆူၣ်, လၢတၢ်န့ၣ်အဃိ အကျိၣ်အစ့သ့ၣ်တဖၣ်န့ၣ် လီၤစှၤလီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးလၢခံတနံၤ ကၠီၤကၢၣ်ဒိၣ်န့ၣ် အဝဲအိးထီၣ်ဝဲဒၣ်ထၢၣ်ဒီးကွၢ်လီၤဝဲဒၣ်ဒီးအစ့န့ၣ် တအိၣ်တ့ၢ်ဝဲဒၣ်နီတဘးဘၣ်န့ၣ်လီၤနီၤ. အိၣ်တ့ၢ်အံၤဝဲဒၣ်လၢစ့လီၤဖှံသ့ၣ်တဖၣ်န့ၣ်ဒီး အကစၢ်န့ၣ်မဲာ်ကျိၣ်ဒီးနါကျိၣ်ဒီး ဒီးဆိကမိၣ်ဝဲဒၣ်လၢသးပူၤ, ဒီးယကျိၣ်ယစ့သ့ၣ်တဖၣ်အံၤလၢာ်လံဧါ, တၢ်မၤတခိၣ်အံၤဒုးထွံၣ်သံလံဧါသၢ, ယကဘၣ်က့ၤဃ့အီၣ်ဒၣ်လၢကျဲကပၤလီၤဂာ်ဒ်သိးလၢညါအသိးလၢ်. ဒီးဖဲန့ၣ်အဝဲကးထီၣ်ဝဲဒၣ်ဆ့ကူဆ့ကၤဒီး လဲၤဝဲဒၣ်လၢဖံဝါခိၣ်သ့းစဲပူၤ, ဆိကမိၣ်ဝဲဒၣ်လၢကလဲၤအီဝဲဒၣ်သ့းဒီးအသကိးဒီး ကမၢဝဲဒၣ်အသကိးသ့ၣ်တဖၣ်အံၤ ပှ့ၤအီၣ်စၢၤအီၤန့ၣ်လီၤနီၤ. ဘၣ်ဆၣ်ဒီးဖဲအဝဲလဲၤဝဲနုာ်လီၤလၢသ့းစဲပူၤအခါန့ၣ် အသကိးသ့ၣ်တဖၣ်သ့ၣ်ညါဝဲဒၣ်လၢအကျိၣ်စ့တအိၣ်လၢၤဘၣ်အဃိန့ၣ် တကနၣ်ဃုာ်အီၤဘၣ်. တနီၤနီၤဃၣ်အသးလၢတၢ်ကပၤဒီး တနီၤနီၤတတဲတၢ်ဒီးအီၤဘၣ်န့ၣ်လီၤ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ် လဲၤဆ့ၣ်နီၤဝဲဒၣ်လၢအသကိးကပၤဒီး တဲဝဲဒၣ်အသကိးသ့ၣ်တဖၣ်န့ၣ်လီၤ. ဝဲသကိး, တနံၤညါအံၤ ယကဆ့ၣ်နီၤအီသံးဒီးနသုတဂၤယ့ၣ်နီၤ. သနာ်က့ ယကျိၣ်ယစ့တအိၣ်လၢၤဘၣ်အဃိန့ၣ် ယပှ့ၤအီၣ်စၢၤသုတန့ၢ်လၢၤဘၣ်. ဒီးနသုကဘၣ်ပှ့ၤအီၣ်စၢၤယၤန့ၣ်လီၤ. ဒီးဖဲန့ၣ်အသကိးသ့ၣ်တဖၣ်န့ၣ်တဲအီၤ, ဒီးပကပှ့ၤအီၣ်စၢၤနၤသ့ဒ်လဲၣ်, ပမၤလၢဂီၤအီၣ်လၢဟါ ပကလဲၤဃုကျိၣ်စ့ဖဲလဲၣ် လၢကပှ့ၤအီၣ်စၢၤနၤ. ပှၤတဘျီညါကၠီၤကၢၣ်ဒိၣ်န့ၣ်ကိၢ်လိာ်အီၤလံနၤဧၢ. ဒီးဖဲန့ၣ်အသကိးလၢဝဲဃးတဲအီၤ, ဒီးကၠီၤကၢၣ်ဒိၣ် နကျိၣ်နစ့မ့ၢ်တအိၣ်ဒီးလိၣ်အီသံးဘၣ်န့ၣ် ဝံၤလီၤက့ၤ က့ၤမံလၢနဟံၣ်ယွၤန့ၣ်. ပှၤပျဲတုၤကၠီၤကၢၣ်ဒိၣ်နၢ်ဟူဝဲဒၣ်ဒီး ဝဲပှ့ၤဒီးတဲထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. ဒီးနသုတဒိၣ်ယဲလၢညါခါ, ယပှ့ၤအီၣ်စၢၤနသုသ့, ဒီးယမၤဝဲဒၣ်ဖါတံၢ်, ဒီးနသုတထံၣ်ယဘျုးယဖှိၣ်နီတစဲးအီၤ, မ့ၢ်လီၤဘၣ်လၢနသုကလဲၤလီၤ နသုတပှ့ၤအီၣ်စၢၤယၤဘၣ်. ဒီးဖဲန့ၣ်အသကိးသ့ၣ်တဖၣ်န့ၣ်တဲဝဲ ကၠီၤကၢၣ်ဒိၣ်, နတဲယၤန့ၣ်ဘၣ်ဝဲလဲၣ်, လၢအပူၤကွံာ် ပတလဲၤဃ့ကညးနၤ လၢပှ့ၤအီၣ်စၢၤဝဲသ့, လၢနၤဟီနဆဲးကွၢ်နသးဒီးနပှ့ၤအီၣ်စၢၤဝဲန့ၣ်လီၤ. ဒီးဖဲန့ၣ်လီၤဂာ်ဝဲဒၣ်လၢတၢ်အိၣ်သးန့ၣ်တဘၣ်ဂီၢ်လၢၤဘၣ်နၤဧၢ. ပျဲတုၤဖံဝါခိၣ်ထံၣ်ယၤန့ၣ်ဒီး ဆိကမိၣ်ဝဲဒၣ်တၢ်မၤတခိၣ်တပ့ၢ်လၢၤဘၣ်. အဃိန့ၣ် အဝဲလဲၤတွံၢ်ထီၣ်ဝဲဒၣ်ကၠီၤကၢၣ်ဒိၣ်အစုဒ့ဒီး လဲၤကိးလၢစဲမဲာ်ညါန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ကၠီၤကၢၣ်ဒိၣ်လၢ ကၠီၤကၢၣ်ဒိၣ်ဧၢ, နသ့ၣ်ညါလံမ့ၢ်ဧါ, ဖဲနစ့အိၣ်အခါန့ၣ် နသကိးသ့ၣ်တဖၣ်အံၤကမုာ်ဒီးနၤန့ၣ်လီၤ. သနာ်က့ပျဲတုၤနကျိၣ်နစ့တအိၣ်လၢၤဘၣ်အခါန့ၣ် အဝဲသ့ၣ်န့ၣ်တကနၣ်ဃုာ်နၤလၢၤဘၣ်, ဒီးကပာ်ကဲနၤလၢ ပှၤနါစိၤတဂၤန့ၣ်လီၤနီၤ. အဃိန့ၣ်ခဲကနံၣ်အံၤ နကျိၣ်နစ့လၢမ့ၢ်အိၣ်ဒီးနၤန့ၣ် နလဲၤဃုမၤဝဲဒၣ်စံးဘှါအံၤတမံၤမံၤ, မ့တမ့ၢ်တခီ နလဲၤမၤသကိးတၢ်ဒီးပှၤတဂၤဂၤ ဒီးလဲၤတူၢ်ဆါနသး. ဒီးကၠီၤကၢၣ်ဒိၣ်န့ၣ်တဲဝဲဒၣ်ဖံဝါခိၣ်လၢ ဖံခဲကနံၣ်အံၤ ယစ့လၢယကလဲၤမၤန့ၣ်တအိၣ်နီတဘးလၢၤဘၣ်, ဒီးယတအဲၣ်ဒိးကဲဝဲဒၣ်ပှၤပျဲၢ်ယံၤဘၣ်, ဘၣ်တူၢ်ဆါသးလၢတၢ်ကိၢ်လီၤ, ဘၣ်မၤတၢ်တၢ်စူၤကျါ ယတအဲၣ်ဒိးမၤယဲန့ၣ်ဘၣ်နီၤ. ဒီးဖံဝါခိၣ်န့ၣ် ကွၢ်လီၤအီၤဒီးသးလၢညိၣ်မးအံၤလီၤ, ဆိကမိၣ်ဝဲဒၣ်လၢသးပူၤ, ယကဂုာ်ကျဲးစၢးမၤဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တဲဒ်လဲၣ်ဒ်လဲၣ်ဂ့ၤ တမ့ၢ်လၢယကဆီတလဲဝဲဒၣ် ပှၤကၢၣ်သံတဂၤယတၢ်အိၣ်မူတန့ၢ်ဘၣ်နီၤ. ဒီးစးထီၣ်ဖဲကၠီၤကၢၣ်ဒိၣ် ထိၣ်ထံၣ်ပီဒီးသူဝဲဒၣ်ကျိၣ်စ့သ့ၣ်တဖၣ်န့ၣ် လၢာ်ကၠီဝံၤအလီၢ်ခံ, အနီၢ်ကစၢ်န့ၣ်ဘၣ်က့ၤဃ့အီၣ်တၢ်လၢသဝီလၢသီတဘျီကဒီးနၤဧၢ. ဒီးတူၢ်ဘၣ်ဝဲဒၣ်လီၤမဲာ်ဆှးန့ၣ်လီၤ. သနာ်က့မၤတသ့နီတမံၤဘၣ်အဃိန့ၣ် အဝဲဘၣ်တူၢ်ဆါသးဒီးဟးဃ့အီၣ်တၢ်န့ၣ်လီၤ. ဒီးဖဲအဝဲလဲၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ဟံၣ်မဲာ်ညါတဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်အခါန့ၣ် ပှၤတဲဆါအီၤန့ၣ်လီၤနီၤ. ပှၤတနီၤကျၢၤသးအီၤ, ဒီးပှၤတနီၤတဲဝဲဒၣ်လၢနကွၢ်စၢ်လၢကၠီၤကၢၣ်ဒိၣ်ဒံး, ထိၣ်ထံၣ်ပီကျိၣ်စ့အိၣ်ဒီဒူၣ်ဒီထၢ, ကဲသထ့တလါမးတအိၣ်ဘၣ်, ခဲကဲဘၣ်ဟဲက့ၤကဲထီၣ်ကဒါဝဲဒၣ်လၢသရီစၢ်ဒီးလံ. ဒီးဖဲန့ၣ်ကၠီၤကၢၣ်ဒိၣ်နၢ်ဟူဒီး မၤတသ့နီတမံၤဘၣ်ဒီးဘၣ်ဆိၣ်လီၤခိၣ်ဒီးလဲၤဝဲဒၣ်လၢတၢ်မဲာ်ညါကွ့ၢ်ကွ့ၢ်န့ၣ်လီၤ. တစိၢ်ဖိ အဝဲလဲၤတုၤဝဲဒၣ်လၢဖါတံၢ်တဂၤလၢညါခါ တဲအီၤလၢနကဲသရီစၢ်န့ၣ်တဂ့ၤဘၣ်တဂၤန့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ဖါတံၢ်တဂၤန့ၣ်လၢ ဒီးဖါတံၢ်, တနံၤညါအံၤနမၤတၢ်တဂၤလၢ်, ဒီးပျဲတုၤဖါတံၢ်တဂၤအံၤထံၣ်အီၤဒီး ဖုးဘၣ်မၤသးဒီး တဲဝဲဒၣ် ကၠီၤကၢၣ်ဒိၣ်, ဒီးနထိၣ်ထံၣ်ပီတမ့ၢ်ဧါ, နကျိၣ်နစ့သ့ၣ်တဖၣ်လဲၤဘျီနတၢ်အံၤလၢာ်ကၠီလံဧါ, နကွၢ်စၢ်ဒ်နဟဲက့ၤဃ့အီၣ်တၢ်လၢသီတဘျီကဒီးလံ, နတၢ်အံၤတပ့ၢ်ဘၣ်တပ့ၢ်ဘၣ်, နလဲၤတူၢ်ဆါနသး နလဲၤဖံးတၢ်မၤတၢ် နလဲၤကဲပှၤပျဲၢ်န့ၣ်သၣ်တၢ်အီၤဒံး, ယတဲနၤခဲကဲအံၤန့ၣ် ပဖါတံၢ်သးဂ့ၤန့ၣ် အဝဲမၤအါထီၣ်ဝဲဒၣ်အကျိာ်လၢသီတဘ့ၣ်န့ၣ်လီၤ. ယဆိကမိၣ်ဒီးအလိၣ်ဘၣ်ဝဲဒၣ် ပှၤမၤတၢ်ဖိန့ၣ်လီၤ. နတလိၣ်မၤတၢ်နီတမံၤဘၣ်. နလူတၢ်ဖိတံၢ် နပုၢ်နုာ်ဝဲဒၣ်ကသံၣ်ကသီတစဲးတမှဲၤညါန့ၣ်လီၤ. ဖဲန့ၣ်ကၠီၤကၢၣ်ဒိၣ်န့ၣ်တဲဝဲဒၣ်, ဒီးတံၢ်ဧၢ, တၢ်မၤသ့ၣ်တဖၣ်န့ၣ် အကီလၢယဂီၢ် အဃၢလၢယဂီၢ်, ယတအဲၣ်ဒိးမၤတၢ်ယါန့ၣ်ဘၣ်. အဃိန့ၣ် ယဆိကမိၣ်ယဃ့အီၣ်တၢ်ကဲန့ၣ် ကသါတၢ်အီၤဒံး. ဒီးဖဲအံၤဖါတံၢ်တဂၤတတဲဃုာ်တၢ်လၢၤဘၣ်နီၤ, မ့မ့ၢ်တခီ အဝဲဃၣ်သးဒီးဖံးတၢ်မၤတၢ်န့ၣ်လီၤ. မ့မ့ၢ်လၢကၠီၤကၢၣ်ဒိၣ်န့ၣ် အဝဲဟဲက့ၤဝဲဒၣ်လၢအဟံၣ်ဖိလၢအပှ့ၤဘၣ်ဝဲဒၣ်တဖျၢၣ်န့ၣ်အပူၤဒီး အဝဲက့ၤဆိကမိၣ်ထံဝဲဒၣ်တၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်လီၤနီၤ. လၢညါခါဖါတံၢ်တဂၤအံၤတဲအီၤ ဖံးတၢ်မၤတၢ်ကဲကဲအံၤ, ဒီးတဘျီညါအံၤ ဖါတံၢ်တဂၤအံၤတဲအီၤလၢလဲၤမၤတၢ်ဒီး အဝဲတလဲၤမၤဝဲဒၣ်ဘၣ်. ဒီးအဝဲက့ၤနီၣ်ထီၣ်ဘၣ်အံၤဝဲဒၣ်လၢအပူၤကွံာ် အဆ့ၣ်နီၤအီဝဲဒၣ်သ့ဒီးသကိးသ့ၣ်တဖၣ်န့ၣ် ပှဲၤဒီးတၢ်သူၣ်ဖှံသးညီ, ဒီးအကျိၣ်စ့သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢဒီးဟးသူလၢာ်အီၤဝဲဒၣ်ယါန့ၣ်လီၤ. ဒီးတကၠိဖိ အဝဲလဲၤကွၢ်လီၤဒၣ်လၢသဝီအပူၤဒီးထံၣ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ် ဟံၣ်တဖျၢၣ်ဒိၣ်ခံဖျၢၣ်ဒိၣ်, တနီၤနီၤလၢဟံၣ်ဖီလာ်အိၣ်ဝဲဒၣ်တကါ, ဒီးတနီၤနီၤဟံၣ်ခိၣ်ဒၢးန့ၣ်ဂ့ၤမးနီၤ. ဒီးဖဲန့ၣ်အဝဲဆိကမိၣ်ဝဲဒၣ်လၢသးပူၤ, လိၤလိၤပှၤသ့ၣ်တဖၣ်အံၤ ကပှ့ၤဝဲဒၣ်ဟံၣ်ဖးဒိၣ်ကဲအံၤဒီး ကပှ့ၤဝဲဒၣ်ကါကန့ၢ်အဂီၢ်န့ၣ်, အဝဲသ့ၣ်ဘၣ်စူးဝဲဒၣ်စ့တဘျီတစဲးတဘျီတစဲး, ဒီးတကးဒံးဘၣ် ဘၣ်တူၢ်ဆါသးလၢတၢ်ကိၢ်လီၤတၢ်စူၤကျါဒီးဘၣ်ဖံးမၤတၢ်သပှၢ်ပှၢ်, ဒ်သိးဒီးကန့ၢ်ဘၣ်ဝဲဒၣ်ဟံၣ်ဒိၣ်ဟံၣ်ထီကဲအံၤန့ၣ်လီၤ. ဒီးမ့မ့ၢ်လၢယနီၢ်ကစၢ်န့ၣ်, လၢညါခါယထိထံပီးဒီးယကျိၣ်ယစ့အိၣ်ဒီဒူၣ်ဒီထၢန့ၣ်လီၤ. ဒီးယမ့ၢ်သူဝဲဒၣ်မုၢ်မုၢ်နီၢ်နီၢ်ဒီး ယမ့ၢ်ပှ့ၤဘၣ်ဝဲဒၣ်တၢ်ဖိတၢ်လံၤမုၢ်မုၢ်နီၢ်နီၢ်ဒီး, ခဲကဲယကအိၣ်ဝဲဒၣ်ဒီးဟံၣ်ဖးဒိၣ်ဖးထီလီၤဃာ်ဝဲဒၣ်ဒ်သိးပှၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်အဝဲက့ၤလီၤကီအံၤဝဲဒၣ်အကျိၣ်စ့လၢအသူလၢာ်အီၤဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးပျဲတုၤအဝဲဆိကမိၣ်ဝဲဒၣ် ဘၣ်အခါန့ၣ်, တၢ်ကိးမံၤဒဲးန့ၣ်စဲးခံလၢအဂီၢ်လံနီၤ. ဒီးလၢသီတနံၤ, အဝဲသ့ၣ်ညါဝဲဒၣ်လံ, မၤယဲဒုးတပ့ၢ်ဘၣ်, အဃိန့ၣ် အဝဲတဲလီၤနီၢ်ကစၢ်အသးလၢ ပှ့ၤအံၤဘၣ်လံ, ယတကဲသဒီစၢ်လၢၤဘၣ်, မ့မ့ၢ်တခီယကဆီတလဲဝဲဒၣ်ယတၢ်အိၣ်မူန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲဒၣ်လၢ ဖါတံၢ်သးဂ့ၤအဟံၣ်ဒီး တသ့ၣ်ညါဘၣ်ကဘၣ်မၤယါလဲၣ်နီၤ, ကဝၢ်လီၤလၢကရၢၢ်ပူၤဒီးဝၢ်လီၤတဘူၣ်ဘၣ်, ဒီးဆိကမိၣ်ဝဲဒၣ်လၢအကက့ၤန့ၣ်လီၤ. ဖဲန့ၣ်အခါအဝဲနၢ်ဟူဝဲဒၣ်လၢ ပှၤတဂၤကိးကၠိအီၤန့ၣ်လီၤ. ကဲဝဲဒၣ်ဖါတံၢ်သးဂ့ၤအိၣ်ဝဲဒၣ်လၢ တဃ့ၢ်ထူၣ်အခီၣ်ထံးဒီးကိးကၠိအီၤန့ၣ်လီၤ. ဒီးကၠီၤကၢၣ်ဒိၣ် နတၢ်န့ၣ်ယါလဲၣ် နကက့ၤလၢ ဟဲဒုးဟဲဝဲနုာ်လီၤလၢဟံၣ်ပူၤသၢ. ဒီးဖဲန့ၣ်ကၠီၤကၢၣ်ဒိၣ်န့ၣ် လဲၤဝဲနုာ်လီၤဒီး လဲၤတဲအိၣ်သကိးတၢ်ဒီးဖါတံၢ်သးဂ့ၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖါတံၢ်သးဂ့ၤလၢ ဖါတံၢ်သးဂ့ၤဧၢ, ယဃ့ဝံသးစူၤနၤ တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်န့ၣ် နကပျၢ်န့ၢ်ယတၢ်ကမၣ်နီၤ. လၢအပူၤကွံာ်ယကဲဝဲဒၣ်ပှၤတဂၤလၢတကနၣ်နကလုၢ်ဘၣ်, ပှၤတဂၤလၢအကၢၣ်တဖံးတၢ်မၤတၢ်ဘၣ်, ဒီးတကးဒံးဘၣ် ယတဲဆါနသုဒီး ယတဲကွၢ်လီၤယသးလၢနသုမဲာ်ညါန့ၣ် ပျၢ်ဘၣ်န့ၢ်ယတၢ်ကမၣ်နီၤ. ခဲခဲအံၤမ့ၢ်သ့န့ၣ် ယအဲၣ်ဒိးဟဲက့ၤမၤတၢ်ဒီးနၤ, ဒီးနတူၢ်လိာ်ယၤကသ့ဧါနီၤ. အဝဲဃ့ကညးဝဲဒၣ်ဖါတံၢ်သးဂ့ၤသပှၢ်ပှၢ်န့ၣ်လီၤ. တဘျီညါအံၤနမ့ၢ်တူၢ်လိာ်ယၤဒုး ယကဂုာ်ကျဲးစၢးမၤတၢ်သပှၢ်ပှၢ်ဒီး ယကဂုာ်ကျဲးစၢးဒိကနၣ်ဝဲဒၣ်နကလုၢ်န့ၣ်လီၤ. တလီၤဂာ်ဝဲဒၣ်ဒ်သိးလၢညါဘၣ်, ဒီးယကဆီတလဲဝဲဒၣ်ယတၢ်အိၣ်မူဒီးကကဲထီၣ်ဝဲဒၣ်ပှၤလၢအသီတဂၤန့ၣ်လီၤနီၤ. ဒီးဖါတံၢ်သးဂ့ၤန့ၣ်ကွၢ်လီၤဝဲဒၣ်အမဲာ်ဒီးနံၤကမှံထီၣ်ဝဲဒၣ်န့ၣ်လီၤ. နတၢ်ယနီၢ်ကီၢ်ယဲဧါ, မ့ၢ်နီၢ်ကီၢ်ဒုးတၢ်ကီတၢ်ခဲတအိၣ်ဘၣ်, ယတူၢ်လိာ်နၤသ့န့ၣ်လီၤ. သနာ်က့နကဘၣ်အၢၣ်လီၤယၤလၢ နကဘၣ်ကဲဝဲဒၣ်ပှၤမၤတၢ်ဖိတဂၤလၢ အဂုာ်ကျဲးစၢးမၤတၢ်သပှၢ်ပှၢ်ဒီး တဘၣ်မၤနၢၤဝဲဒၣ်ပှၤမၤတၢ်ဖိလၢအဂုၤအဂၤဘၣ်. ဒီးဖဲကၠီၤကၢၣ်ဒိၣ်န့ၣ် ကျဲးကျးလီၤဝဲဒၣ်ခိၣ်ဒီးတဲဝဲဒၣ်လၢ ယအၢၣ်လီၤနၤန့ၣ်လီၤ ဖါတံၢ်သးဂ့ၤဧၢ. တဘျီညါအံၤ ယကကဲထီၣ်ဝဲဒၣ်ပှၤတဂၤလၢအဂ့ၤဒီး ယဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဒီးယတမၤနၢၤအီၣ်ဝဲဒၣ်ပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ်ဘၣ်, ယအၢၣ်လီၤနၤနီၢ်နီၢ်ကီၢ်ကီၢ်န့ၣ်လီၤ. ဒီးဖဲန့ၣ်ဖါတံၢ်သးဂ့ၤန့ၣ် တူၢ်ဘၣ်ဝဲဒၣ်မုာ်ဒိၣ်မးဒီး ဒဲဝဲဒၣ်ကၠီၤကၢၣ်ဒိၣ်အလီၢ်ခံခံထံၣ်ဒီးလဲၤကိးလၢကရၢၢ်ပူၤဒီး သိၣ်လိအီၤလၢကဘၣ်ကျီဝဲဒၣ်တၢ်ဒ့သ့ၣ်တဖၣ်န့ၣ်ဒ်လဲၣ်, ကဘၣ်သူၣ်လီၤဝဲဒၣ်တၢ်သူတၢ်သၣ်သ့ၣ်တဖၣ်န့ၣ်ဒ်လဲၣ်, ဒီးကဘၣ်လူဝဲဒၣ်အထံဒ်လဲၣ်, ဒီးကဘၣ်ကွၢ်ထွဲအီၤဒ်လဲၣ်န့ၣ်လီၤ. ဒီးခီဖျိလၢကၠီၤကၢၣ်ဒိၣ်န့ၣ် တမၤဘၣ်တၢ်မၤယဲအံၤဘၣ်ဖးယံာ်လံအဃိန့ၣ်, အနီၢ်ကစၢ်န့ၣ် ကပၢၤလီၤနိလီၤ, ဒီးသူၣ်လီၤဘှံးသးလီၤဘှံး, သနာ်က့တူၢ်ဆါသးသပှၢ်ပှၢ်န့ၣ်လီၤနီၤ. ဒီးပျဲတုၤအဝဲအိၣ်ဘှံးအခါန့ၣ်, အဝဲဆ့ၣ်နီၤတဲအိၣ်သကိးတၢ်ဒီးစီၤသူဒီးနီၢ်ဒါဒီး တဲပၠးဝံၤဝဲဒၣ်အတၢ်အိၣ်မူ အတၢ်လဲၤကျဲလၢအပူၤကွံာ်သ့ၣ်တဖၣ်န့ၣ်လၢ အထိထံၣ်ပီးဒီးအန့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤ. သနာ်က့ခီဖျိလၢအသူလၢာ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်အဃိလၢခံကတၢၢ် အတၢ်အိၣ်မူန့ၣ်ဘၣ်နးဘၣ်ဖှီၣ်လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. ဒီးဖဲန့ၣ်ဖဲကၠီၤကၢၣ်ဒိၣ် ဖံးတၢ်မၤတၢ်ဒီးလီၤဘှံးလီၤတီၤအခါန့ၣ်, နီၢ်ဒါန့ၣ်ကဟဲကၠီၤန့ၢ်အီၤထံဒီး ဟဲဟ့ၣ်အီၤ ဒီးတကးဒံးဘၣ်မ့မ့ၢ်လၢစီၤသူန့ၣ် ထံၣ်ဝဲဒၣ်လၢကၠီၤကၢၣ်ဒိၣ်ကၠီၤဝဲဒၣ်တၢ်ဖိတၢ်လံၤ မ့ၢ်တကဲလၢၤဘၣ်အခါန့ၣ် အဝဲကဂုာ်ကျဲးစၢးမၤစၢၤဝဲဒၣ်ကၠီၤကၢၣ်ဒိၣ်သပှၢ်ပှၢ်န့ၣ်လီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံ ကၠီၤကၢၣ်ဒိၣ်န့ၣ်ကဲထီၣ်ဝဲဒၣ်ပှၤလၢအသီတဂၤန့ၣ်လီၤ. တုၤဒၣ်လဲာ် အကဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤဒီးလဲၤဖံးတၢ်မၤတၢ်သနာ်က့ ခီဖျိလၢအဝဲဂုာ်ကျဲးစၢးဝဲဒၣ်သပှၢ်ပှၢ်အဃိန့ၣ် တဘျီညါအံၤ တၢ်ကီတၢ်ခဲလၢအဂီၢ်န့ၣ်တအိၣ်လၢၤဘၣ်. အဝဲတူၢ်ဆါအသးဒီး ဂုာ်ကျဲးစၢးမၤတၢ်လီၤဂာ်ဝဲဒၣ်ဒ်သိးပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ်လီၤနီၤ. ဒီးပျဲတုၤတၢ်မၤပျၢ်ဒီးအဝဲဟဲက့ၤလၢဟံၣ်ဒီးဟဲက့ၤလၢကျဲအခါန့ၣ်, အဝဲဟဲက့ၤဘၣ်ဝဲဒၣ်လၢဖံဝါခိၣ်အသံးအစဲအမဲာ်ညါဒီး ဖဲန့ၣ်သံးကၠိသ့ၣ်တဖၣ်န့ၣ် နၢမူထီၣ်ဝဲဒၣ်ဒီးအဲၣ်ဒိးအီၣ်ဝဲဒၣ်ဂ့ၤမး. ဘၣ်ဆၣ်ဒီးအဝဲက့ၤနီၣ်ထီၣ်ဘၣ်အံၤဝဲဒၣ်အသကိးလၢအပူၤကွံာ် အတၢ်နံၤဆဲးအီၤတဲဆါအီၤဒီး ဖဲန့ၣ်အနီၢ်ကစၢ်န့ၣ် တကနၣ်ဃုာ်ဝဲဒၣ်သံးသ့ၣ်တဖၣ်အံၤလၢၤဘၣ်. မ့မ့ၢ်တခီဆိလီၤဝဲဒၣ်အခိၣ်ဒီး ဟးက့ၤဝဲဒၣ်လၢအဟံၣ်န့ၣ်လီၤနီၤ. ဒီးဖဲအဝဲဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ် ထံၣ်ဝဲဒၣ်လၢအဟံၣ်န့ၣ်ဘၣ်ဝဲဘၣ်သ့နီၤ, ဘၣ်မနုၤဃိလဲၣ်န့ၣ်လၢအပူၤကွံာ်န့ၣ် အဝဲတမၤကဆှဲကဆှီဝဲဒၣ်အဟံၣ်တဖျၢၣ်နီတဘျီဘၣ်န့ၣ်လီၤ. ဒီးဖဲန့ၣ်အဝဲတဲဝဲဒၣ်လၢ တနံၤညါအံၤယမၤတၢ်လီၤဘှံးညါ, အဃိန့ၣ် ယတမၤကဆှဲကဆှီဟံၣ်ဘၣ်. ဒီးအဝဲမံနီၤအိၣ်ဘှံးအိၣ်သါဒီးတဲဝဲဒၣ်လၢ ယလီၤဘှံးလီၤတီၤယဲအံၤန့ၣ် အဂ့ၤဝဲဒၣ်ဒိၣ်န့ၢ်ဒံးယၤဃ့အီၣ်ဒၣ်လၢကျဲကပၤဒ်နီၤ. ဒီးလၢခံတနံၤအဝဲဂဲၤဆၢထၢၣ်ဝဲဒၣ်ဂီၤမး ဒီးလဲၤမၤတၢ်လၢဖါတံၢ်သးဂ့ၤအကျိာ်ပူၤန့ၣ်လီၤ. ဒီးမ့မ့ၢ်လၢစီၤသူဒီးနီၢ်ဒါဒုး ဂုာ်ကျဲးစၢးဟ့ၣ်ဂံၢ်ဟ့ၣ်ဘါအီၤဒီးသိၣ်လိအီၤသပှၢ်ပှၢ်န့ၣ်လီၤ. ဒီးဖဲန့ၣ် ကၠီၤကၢၣ်ဒိၣ်န့ၣ် တၢ်ကိးမံၤဒဲးလၢ အဝဲမၤဝဲဒၣ်န့ၣ် မ့ၢ်တသ့ၣ်ညါဘၣ်န့ၣ် ကသံကွၢ်ဝဲဒၣ်ဒီးကမၤဂ့ၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးမ့မ့ၢ်လၢဖါတံၢ်သးဂ့ၤဒုး တခီတဘျီ ပတြၢၤအီၤဒီးတခီတဘျီဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. စးထီၣ်ဖဲန့ၣ်ဝံၤ ကၠီၤကၢၣ်ဒိၣ်အတၢ်အိၣ်မူန့ၣ် ဆီတလဲအသးလံနၤဧၢနီၤ. ဒီးအဝဲမၤဝဲဒၣ်တၢ်ကိးမံၤဒဲးန့ၣ်သ့န့ၣ်လီၤ. ဒီးပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ ကၠီၤကၢၣ်ဒိၣ်အတၢ်အိၣ်မူဒုးလီၢ်လီၢ်န့ၣ်လီၤ. သနာ်က့တၢ်လၢအဆီတလဲအသးတမံၤန့ၣ်ဒုး အဝဲကဂုာ်ကျဲးစၢးမၤကဆှီဝဲဒၣ် အဟံၣ်အဃီသ့ၣ်တဖၣ်အံၤဒီး တအဲၣ်ဒိးဝဲဒၣ်လၢအတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်န့ၣ် အိၣ်ဘၣ်တၢ်ဒီးအနီၢ်ကစၢ်ဘၣ်နီၤ. ပျဲတုၤပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢကၠီၤကၢၣ်ဒိၣ်န့ၣ် ခုဖံးခုမၤဒီးအိၣ်ကဆှဲကဆှီတထံၣ်ဃီန့ၣ် တနီၤနီၤစးထီၣ်နၢ်ပၢၢ်အီၤဒီး တတဲဆါလၢၤဘၣ်နီၤ. မ့မ့ၢ်တခီ ရ့ဒီးအီၤလၢအဂ့ၤကတၢၢ်ဒီး ဟ့ၣ်ဂံၢ်ဟ့ၣ်ဘါအီၤဒီး တဲမုာ်ထီၣ်အသးန့ၣ်လီၤနီၤ. ဘၣ်တနံၤဖဲကၠီၤကၢၣ်ဒိၣ်လဲၤဆါတၢ်လၢသဝီပူၤအခါန့ၣ် အဝဲထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ဟဲဆါဝဲဒၣ်တၢ်သူၣ်တၢ်သၣ်ဒီဒူၣ်ဒီထၢန့ၣ်လီၤ. သနာ်က့တသ့ၣ်ညါဘၣ်ကဘၣ်လဲၤဆါဝဲယါလဲၣ်. ဒီးကၠီၤကၢၣ်ဒိၣ်န့ၣ်သ့ၣ်ညါလိာ်သးဒီးသထ့ဖုပှၢ်လၢဝ့ၢ်ပူၤအဃိန့ၣ် အဝဲဃ့ပှ့ၤဝဲဒၣ်ပှၤသဝီဖိလၢသဝီပူၤသ့ၣ်တဖၣ်န့ၣ် အတၢ်သူၣ်တၢ်သၣ်ခဲလၢာ်ဒီးလဲၤဆါဝဲဒၣ်လၢဝ့ၢ်ပူၤန့ၣ်လီၤနီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်သ့ၣ်ညါဝဲဒၣ်ယါန့ၣ်ဒီး အဝဲသ့ၣ်ဟဲဆါဝဲဒၣ်တၢ်သူၣ်တၢ်သၣ်လၢကၠီၤကၢၣ်ဒိၣ်အိၣ်ဒီဒူၣ်ဒီထၢဒီး ဆါန့ၢ်ဝဲဒၣ်အပှ့ၤလၢအဂ့ၤဂ့ၤဒီး ကၠီၤကၢၣ်ဒိၣ်စ့ၢ်ကီးလဲၤဆါဝဲဒၣ်လၢသထ့ဖးဒိၣ်အအိၣ်ဒီး အဝဲန့ၢ်ဘၣ်ဝဲဒၣ်အမျးဒီဒူၣ်ဒီထၢန့ၣ်လီၤနီၤ. တဘျီညါအံၤ ပှၤသဝီဖိသ့ၣ်တဖၣ်အံၤစးထီၣ်နာ်အီၤလံနၤဧၢနီၤ. ဒီးသ့ၣ်ညါဝဲဒၣ်လၢကၠီၤကၢၣ်ဒိၣ်န့ၣ် တလီၤဂာ်ဝဲဒၣ်ဒ်သိးပှၤလၢညါတဂၤဘၣ်. ဒီးပှၤတနီၤတဲဝဲဒၣ်လၢ ဝ့ၢ်ကၠီၤကၢၣ်ဒိၣ်တဘျီညါအံၤ နဟးလူၤဃုပှ့ၤဝဲဒၣ်တၢ်သူတၢ်သၣ်ယဲၢ်အီၤ ထံဆးလီၤမုာ်တဘျီညါအံၤနီၤ. ဒီးကၠီၤကၢၣ်ဒိၣ်န့ၣ်တဲဝဲဒၣ်လၢ ဒီးဘၣ်မၤယဲအံၤလဲၣ်နီၤ. နသ့ၣ်ညါယၤလၢအပူၤကွံာ် ယထိၣ်တံၢ်ပီၤယကျိၣ်ယစ့အိၣ်ဒီဒူၣ်ဒီထၢသနာ်က့ အဘျုးအဖှိၣ်တအိၣ်နီတမံၤဘၣ်နီၤ. ယမၤယဲအံၤတစဲးအီၣ်တစဲး စူးကျိၣ်စူးစ့တဘျီတစဲးတဘျီတစဲးယဲအံၤန့ၣ်ဂ့ၤဒၣ်အီၤဒံးနီၤ. ဒီးတဘျီညါအံၤကၠီၤကၢၣ်ဒိၣ်န့ၣ် အဝဲတ့ဒိၣ်ထီၣ်ဝဲဒၣ်အဟံၣ်ဒီတကးဒံးဘၣ် ပှ့ၤဝဲဒၣ်ဒီးကါ ဒီးတၢ်အိၣ်မူန့ၣ်နီၤ ကဲထီၣ်ကဒါအံၤဝဲဒၣ်လၢပှၤကဲဒိၣ်ဖးဒိၣ်တဂၤန့ၣ်လီၤ. လၢတၢ်န့ၣ်အဃိ လၢသဝီပူၤပှၤတနီၤနီၤ သိၣ်လိသီလိဂ့ၤဝဲဒၣ် ဖိဒံဖိသၣ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢ ကၠီၤကၢၣ်ဒိၣ်အဂ့ၢ်အကျိၤတစိၤဝံၤတစိၤ တစိၤဝံၤတစိၤန့ၣ်လီၤနီၤ. ဒီးကၠီၤကၢၣ်ဒိၣ်အကဲဒိၣ်ထီၣ်တဘျီညါအံၤန့ၣ် တမ့ၢ်ဝဲဒၣ်လၢအထိၣ်ထံၣ်ပီၤဒီးအကါဂ့ၤန့ၣ်ဘၣ်နီၤ. မ့မ့ၢ်တခီ ခီဖျိလၢအခုဖံးခုမၤဒီးဟ့ၣ်လီၤသးသပှၢ်ပှၢ်ဒီးဂုာ်ကျဲးစၢးမၤတၢ်ဆူၣ်ဆူၣ်အဃိန့ၣ် ကဲဒိၣ်ကဲထီထီၣ်ဝဲဒၣ်န့ၣ်လီၤနီၤ. ဒီးခီဖျိလၢအခုဖံးခုမၤအဃိန့ၣ် ပှၤသဝီဖိသ့ၣ်တဖၣ်န့ၣ် တကိးန့ၢ်ဝဲဒၣ်အမံၤလၢကၠီၤကၢၣ်ဒိၣ်လၢၤဘၣ်နီၤ. မ့မ့ၢ်တခီ ကိးက့ၤန့ၢ်ဝဲဒၣ်အမံၤလၢကၠီဒိၣ်န့ၣ်လီၤနီၤ.